2K, Radio 2 Karen. အိၣ်ဆိးကျ့ကိးဂၤ R2K ကွဲၤလ့လိၤ ပှၤဒိကနၣ်တၢ်ဖိခဲလၢာ်, တနံၤ 2024 နံၣ် လါယူၤ 11 သီအနံၤ လၢ R2K ကွဲၤလ့လိၤ တၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ သုးကီၣ်ကးခးလီၤကျိဖးဒိၣ်အဃိ ကီၢ်ဆၣ်မိလဝီဖိသံဝဲတဂၤဒီး ဘၣ်ဒိယဲၢ်ဂၤတၢ်ကစီၣ်, ကလုာ်ဒူၣ်ဟီၣ်ကဝီၤလၢတၢ်ဒုးကဲထီၣ်တၢ်အိၣ်သး, ပှၤဟူးဂဲၤလၢပှၤဂ့ၢ်ဝီခွဲးယာ်တဖၣ် ဘိးဘၣ်ရၤလီၤတၢ်ကစီၣ်, ပှၤကီၢ်ပယီၤဖိ 29 ဂၤလၢဟဲနုာ်လီၤတဖိးသဲစး ဘၣ်တၢ်ဖီၣ်န့ၢ်အီၤဖဲဝ့ၢ်မဲဆီးတၢ်ကစီၣ်ဒီး သုးကီၣ်ကးလဲၤဒုးသံတွဲစ့ၢ်ကီးသဝီအဃိ ပှၤသံတဖၣ်ဒီးပှၤလၢဘၣ်ဒိတဖၣ်မံၤစရီ AA ထုးထီၣ်ပာ်ဖျါတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K Radio 2 Karen. KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ချၢၣ်လွံၢ်ထူၣ် ကီၢ်ဆၣ်လဲၤဒိၣ်ဒီးကီၢ်ဆၣ်မိဟီၣ်ကဝီၤပူၤ သုးကီၣ်ကးခးလီၤကျိဖးဒိၣ်တဖၣ်အဃိ လီၢ်ကဝီၤကမျၢၢ်သံဝဲတဂၤဒီး ဘၣ်ဒိဝဲယဲၢ်ဂၤအဂ့ၢ် KNU လီၢ်ခၢၣ်သးထုးထီၣ်ပာ်ဖျါဃာ်ဝဲဖဲ လါယူၤအသီ 10 နံၤန့ၣ်လီၤ. လါယူၤ 9 သီအနံၤ သုးကီၣ်ကးခီၣ်ချ့သုးရ့ၣ် ခမရ 307 ရွှေဝါသုးရ့ၣ် ခးလီၤ 120 မမ ကျိဖးဒိၣ်ဆူ နးလောင်းကရူၢ် သရက်တိုက်သဝီပူၤအဃိ လီၢ်ကဝီၤကမျၢၢ်လၢအမ့ၢ် တီၣ်တ့ၢ်ပျၢ်သးနံၣ် 85 နံၣ်တဂၤ ကျိဖးဒိၣ်ဘၣ်ဒီးသံဝဲအဂ့ၢ် KNU စံးဝဲန့ၣ်လီၤ. လါယူၤ 6 သီနံၤစ့ၢ်ကီး သုးကီၣ်ကးအသုးလၢအိၣ်ဆီလီၤအသးဖဲ ဝ့ၢ်မုၢ်ဃါပျီအံၤ ခးလီၤကျိဖးဒိၣ်ဆူ ထီနုာ်ကိသဝီပူၤအဃိ ဖိသၣ်ခံဂၤပာ်ဃုာ် ပှၤလွံၢ်ဂၤဘၣ်ဒိဝဲအဂ့ၢ် စံးဝဲန့ၣ်လီၤ. ဒ်န့ၣ်အသိး လါယူၤ 4 သီနံၤစ့ၢ်ကီး သုးကီၣ်ကးခီၣ်ချ့သုးရ့ၣ် ခမရ 407 ခးလီၤကျိဖးဒိၣ်ဆူ ကၠ့ၣ်ခါကိသဝီပူၤအဃိ ဒူသဝီဖိတဂၤဘၣ်ဒိဝဲန့ၣ်လီၤ. ဖဲအပူၤကွံာ်လါယူၤ 3 သီနံၤဒီး 4 သီနံၤ သုးကီၣ်ကးအသုးကျိၤတဖၣ်ဟဲထီၣ်ဒီး ဒွဲၣ်အူမၤဟးဂီၤကွံာ် ကမျၢၢ်ဟံၣ်ဃီတၢ်သူၣ်ထီၣ်တဖၣ်အသိး ဒွဲၣ်အူမၤဟးဂီၤကွံာ်စ့ၢ်ကီး ကမျၢၢ်ကတီၤပာ်တၢ်အီၣ်တၢ်အီတဖၣ်အဃိ ကတီၢ်ခဲအံၤ လီၢ်ကဝီၤကမျၢၢ်တဖၣ် လိၣ်ဘၣ်တၢ်အီၣ်တၢ်အီ ကသံၣ်ကသီဒီး တၢ်ဒီသဒၢမူခိၣ်တၢ်ပီးတၢ်လီတဖၣ်အဂ့ၢ် လဲၤဒိၣ်ကီၢ်ဆၣ်ပှၤဘၣ်မူဘၣ်ဒါတဲဝဲန့ၣ်လီၤ. R2K အတၢ်မၤနီၣ်ထၢဖှိၣ်အဖီခိၣ် စးထီၣ်လၢလါယူၤ 1 သီနံၤဒီး တုၤလၢလါယူၤ 9 သီဒီး KNU ကညီဒီကလုာ်စၢဖှိၣ်ကရၢ တၢ်ပၢဟီၣ်ကဝီၤပူၤ သုးကီၣ်ကးခးလီၤကျိဖးဒိၣ်အဃိ လီၢ်ကဝီၤကမျၢၢ်သံဝဲနွံဂၤ ဘၣ်ဒိဝဲ 12 ဂၤဒီး ဟံၣ်ဃီတၢ်သူၣ်ထီၣ်ဟးဂီၤကွံာ်ဝဲ 14 ဖျၢၣ်န့ၣ်လီၤ. မ့မ့ၢ်လၢဟီၣ်ခိၣ်မဲာ်ဖံးခိၣ်တခီ ကအါန့ၢ်ဒံးခဲအံၤတၢ်ပာ်ဖျါဒ်န့ၣ်လီၤ. R2K Radio 2 Karen. ဖဲလါယူၤအဆိကတၢၢ်တနွံပူၤ ကီၢ်ဆၣ်တလၢ ဘံလ့နီၣ်ကီၢ်ဆၣ်သထူၣ်ပူၤ သဝီတဖၣ် သုးကီၣ်ကးခးလီၤကျိဖးဒိၣ်အဃိ ဟံၣ်ဃီ 12 ဖျၢၣ် ဘၣ်ဟးဂီၤကွံာ်ဝဲအဂ့ၢ် တလၢပှၤဂ့ၢ်ဝီခွဲးယာ်ကရၢ ဘိးဘၣ်ရၤလီၤဃာ်ဝဲဖဲလါယူၤ 9 သီနံၤန့ၣ်လီၤ. ဖဲလါယူၤ 8 သီနံၤ လၢတနီသရံၣ်ကီၢ်ခီ ကီၢ်ရ့ၣ်တဝဲၢ် ကီၢ်ဆၣ်ယ့ၣ်ဖၠူၣ်ပူၤ တၢ်ဒုးကဲထီၣ်အကတီၢ် သုးကီၣ်ကးထံသုးခးလီၤကျိဖးဒိၣ်အဃိ ကမျၢၢ်ဟံၣ်တဖျၢၣ်ဘၣ်ဟးဂီၤဝံၤ သးစၢ်ခံဂၤဘၣ်ဒိဘၣ်ထံးဝဲအဂ့ၢ် တၢ်ဘိးဘၣ်ရၤလီၤပူၤပာ်ဖျါဃာ်ဝဲန့ၣ်လီၤ. ဖဲ 2021 နံၣ်အလီၢ်ခံ လၢကီၢ်စဲၣ်ဆီပူၤ ဟီၣ်လာ်မ့ၣ်ပိၢ်တဖၣ်အဃိ အစှၤကတၢၢ် ပှၤဘၣ်သံမ့တမ့ၢ် ပှၤဘၣ်ဒိဘၣ်ထံး 102 ဂၤအဂ့ၢ် ဆီပှၤဂ့ၢ်ဝီခွဲးယာ်ကရၢ ဘိးဘၣ်ရၤလီၤဝဲဖဲ လါယူၤ 8 သီနံၤန့ၣ်လီၤ. 2021 နံၣ် လါဖ့ၤဘြူၤအရံၤဒီး 2024 နံၣ် လါမ့ၤအပူၤ ဟီၣ်လာ်မ့ၣ်ပိၢ်အဃိ ပှၤဘၣ်သံ 33 ဂၤဝံၤ ဘၣ်ဒိဘၣ်ထံး 66 ဂၤအဂ့ၢ်ဒီး ပှၤဘၣ်ဒိဘၣ်ထံး 40 မျးကယၤန့ၣ် မ့ၢ်ပိာ်မုၣ်ဒီးဖိသၣ်ဆံးတဖၣ်အဂ့ၢ် ဆီပှၤဂ့ၢ်ဝီခွဲးယာ်ကရၢပာ်ဖျါဃာ်ဝဲန့ၣ်လီၤ. 2023 နံၣ်အပူၤ လၢကီၢ်ပယီၤဒီတဘ့ၣ် ဟီၣ်လာ်မ့ၣ်ပိၢ်အဃိ ကမျၢၢ်တစှၤန့ၣ် 1000 ဂၤဘၣ်သံအသိး အနီၢ်ခိက့ၢ်ဂီၤဘၣ်ဟးဂီၤအဂ့ၢ်ဒီး တၢ်ဘၣ်ဒိဘၣ်ထံးအနီၣ်ဂံၢ်နီၣ်ဒွး ဟဲအိၣ်အါထီၣ်ဝဲအဂ့ၢ် ဖဲတယံာ်ဒံးဘၣ်န့ၣ် ဘါထွဲကီၢ်ပယီၤဂ့ၢ်ဝီ ယူရပမီၢ်သီဝဲဒဲး ထုးထီၣ်သဃၢၤလံာ်ဘိးဘၣ်ရၤလီၤဒီး ထံဂုၤကီၢ်ဂၤတဖၣ်န့ၣ်လီၤ. ဟံၣ်ဃီတဖၣ် ကၠိတဖၣ် တၢ်ဘူၣ်တၢ်ဘါတၢ်လီၢ်ဒီး တၢ်ဆါဟံၣ်တဖၣ် တၢ်ခးလီၤလၢကလံၤကျါပာ်ဃုာ် သူဝဲကမျၢၢ်ဒ်ပှၤကညီတၢ်ဒီသဒၢပိာ်မုၣ်ဒီး ဖိသၣ်အဖီခိၣ် မုၣ်ခွါသွံၣ်ထံတၢ်မၤကမၣ်တဖၣ်ပာ်ဃုာ် တၢ်မၤကမၣ်ပှၤဂ့ၢ်ဝီခွဲးယာ်လံာ်ပာ်ဖျါလၢအအိၣ်ဒီး တၢ်အုၣ်ကီၤတဖၣ် အိၣ်ထီၣ်တပယူာ်ဃီအဂ့ၢ် တၢ်ဘိးဘၣ်ရၤလီၤပူၤပာ်ဖျါဃာ်ဝဲန့ၣ်လီၤ. R2K Radio 2 Karen. ကီၢ်တဲၣ်ပယီၤကီၢ်ဆၢ ဝ့ၢ်မဲဆီးအကပၤ ပှၤကီၢ်ပယီၤဖိလၢဟဲနုာ်လီၤတဖိးသဲစး 29 ဂၤ ကၠီၣ်တဲၣ်သုးမုၢ်ဒိၣ်ဖီၣ်န့ၢ်ဝဲဖဲလါယူၤ 9 သီ ဂီၤခီဆၢကတီၢ်အဂ့ၢ် ကၠီၣ်တဲၣ်တၢ်ကစီၣ်သန့တဖၣ်ပာ်ဖျါဃာ်ဝဲန့ၣ်လီၤ. ကၠီၣ်တဲၣ်သုးခိးကီၢ်ဆၢတဖၣ် ဖဲဟါရှၢၣ်တရံးကွၢ်တၢ်ဖဲ မဲၢ်လမးဟီၣ်ကဝီၤကတီၢ် လၢတၢ်ဆူးကျါထံၣ်ဝဲပှၤတဒူၣ်န့ၣ်ဒီး ဖဲသမံသမိးကွၢ်ဝဲအကတီၢ် ပှၤကီၢ်ပယီၤဖိတဖၣ် ဘၣ်တၢ်ဖီၣ်န့ၢ်အီၤဒ်သိးအံၤန့ၣ်လီၤ. ပှၤလၢတၢ်ဖီၣ်န့ၢ်အီၤတဖၣ်န့ၣ် မ့ၢ်ပှၤကီၢ်ပယီၤဖိပိာ်ခွါ 12 ဂၤဒီး ပိာ်မုၣ် 17 ဂၤပာ်ဃုာ် တၢ်ထံၣ်ဘၣ် စ့ၢ်ကီးဒီးအဝဲသ့ၣ်အထၢၣ်ဝံၤချၢတဖၣ်လီၤ. ပှၤကီၢ်ပယီၤဖိတဖၣ် ကလဲၤဖံးလဲၤမၤဘၣ်တၢ်လၢ ဝ့ၢ်ဘီကီၢ်အကပိာ်ကပၤအဂီၢ် ဟဲနုာ်လီၤဝဲဝံၤ ဘၣ်ဟ့ၣ်ဝဲပှၤလၢဃုန့ၢ်အီၤတၢ်မၤတဖၣ်စ့ယိၤ 15,000 ဘးတုၤ 20,000 ဘးညါအဂ့ၢ် အၢၣ်လီၤဃာ်ဝဲန့ၣ်လီၤ. အဝဲသ့ၣ်တဖၣ်အိၣ်လၢကီၢ်ပယီၤတကပၤဒီး ဟဲနုာ်လီၤလၢတဖိးသဲစးဝံၤ ဖဲအိၣ်ဆိးဝဲလၢသိလ့ၣ်ကဟဲအိၣ်အီၤတီၢ် ဘၣ်တၢ်ဖီၣ်န့ၢ်အဝဲသ့ၣ်န့ၣ်လီၤ. ကီၢ်ပယီၤဖိလၢတၢ်ဖီၣ်န့ၢ်အီၤတဖၣ် ဘၣ်တၢ်ဆှၢအီၤဆူ မဲၢ်လမးပၢၤကီၢ်ဝဲဒၣ်လီၤ. တၢ်ပာ်ဝဲပာ်ကျၢၤကမျၢၢ်တၢ်ဘၣ်ကဲသုးဝံၤလီၢ်ခံ ဟဲနုာ်လီၤလၢကီၢ်ကၠီၣ်တဲၣ်ပူၤလၢတဖိးသဲစးအဃိ ပှၤကီၢ်ပယီၤဖိလၢဘၣ်တၢ်ဖီၣ်န့ၢ်အီၤတဖၣ်န့ၣ် ဖဲအပူၤကွံာ်လါဖ့ၤဘြူၤအါရံၤတုၤလါမ့ၤ လၢ 4 လါအတီၢ်ပူၤ အိၣ်ဝဲ 4,000 ဂၤလံအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. R2K Radio 2 Karen. ရခိုင်ကီၢ်စဲၣ် သံတွဲကီၢ်ဆၣ် ဆင်ခေါင်းသဝီအံၤ သုးကီၣ်ကးခးလီၤကျိဖးဒိၣ်တဖၣ် ခးလီၤတၢ်လၢ drone ဒီး လဲၤတ့ၢ်လီၤမ့ၣ်ပိၢ်လၢကလံၤကျါတဖၣ်အဃိ ပှၤသံတဖၣ်ဒီးပှၤလၢဘၣ်ဒိတဖၣ်အမံၤစရီ ရခိုင်သုးမုၢ်ဒိၣ် AA ထုးထီၣ်ပာ်ဖျါဃာ်ဝဲဖဲလါယူၤ 10 သီနံၤန့ၣ်လီၤ. သုးကီၣ်ကးအတၢ်လဲၤဒုးသဝီအံၤအဃိ ဖိသၣ်လၢသးနံၣ်အိၣ် 1 နံၣ် 3 လါအိၣ်ပာ်ဃုာ် ပိာ်မုၣ်ယဲၢ်ဂၤ ပိာ်ခွါခွံဂၤသံဝဲဝံၤ ပှၤ 24 ဂၤဘၣ်ဒိဝဲတကးဒံးဘၣ် ပှၤသံဒီးပှၤဘၣ်ဒိလၢ တၢ်ပာ်ပနီၣ်အီၤတန့ၢ်ဒံးတဖၣ်စ့ၢ်ကီးအိၣ်ဝဲအဂ့ၢ် ပာ်ဖျါဃာ်ဝဲန့ၣ်လီၤ. စးထီၣ်လၢလါယူၤ 4 သီနံၤန့ၣ် သုးကီၣ်ကးခိသုးထံသုး ကလံၤသုးပာ်ဖှိၣ်ဒုးယၤရဲၣ်ကျဲၤအံၤ လဲၤတ့ၢ်လီၤမ့ၣ်ပိၢ်လၢကလံၤကျါ ခးလီၤကျိဖးဒိၣ်တဖၣ် တကးဒံးဘၣ် ခးကျိဖးဒိၣ်တဖၣ်လၢ သုးကဘီအဖီခိၣ်တဖၣ်စ့ၢ်ကီးအဃိ လီၢ်ကဝီၤကမျၢၢ်လၢတၢ်ကမၣ်တအိၣ်အါအဂီၢ်သံဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. သုးကီၣ်ကးပညိၣ်ဒုးအီၤလိၤလိၤအဃိ သဝီပူၤလီၢ်ကဝီၤကမျၢၢ်ဟံၣ်ဃီ 60 ဃၣ်ဃၣ်ဟးဂီၤကွံာ်ဝဲန့ၣ်လီၤ. လၢကတီၢ်အံၤ ဒူသဝီဖိအကလးတဖၣ်အံၤ ဘၣ်ဃ့ၢ်ပူၤဖျဲးအသးဝံၤ ဖဲအပူၤကွံာ်လါလံၤလံၤန့ၣ် လၢဆင်ခေါင်းသဝီပူၤ လီမ့ၣ်အူတဖၣ် ဒီးတဲာ်ကွံာ်ဝဲဝံၤ internet တၢ်ဆဲးကျိးခဲလၢာ်စ့ၢ်ကီး ဒီးတဲာ်ကွံာ်ဝဲန့ၣ်လီၤ. R2K Radio.